တနံၤညါအံၤ ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ, ကစၢ်ယွၤအဘျုးအဖှိၣ်ဒိၣ်ဝဲအါဝဲအဃိန့ၣ်, ပအိၣ်ဒီးကစၢ်ယွၤအကလုၢ်ကထါ လၢပကဟံးန့ၢ်မၤလိအီၤ, ဒီးဒုးဆိကမိၣ်က့ၤပတၢ်အိၣ်မူ လၢပအိၣ်မူလၢဟီၣ်ခိၣ်တဘ့ၣ်အံၤမဲာ်ဖံးခိၣ်, လၢမ့ၢ်ကစၢ်ယွၤအတၢ်ဘၣ်အသးဒ်လဲၣ်န့ၣ်လီၤ. တချုးလၢပလဲၤလၢကစၢ်ယွၤအကလုၢ်ကထါဒီး, တဂီၤညါအံၤပစံးဘျုးကစၢ်ယွၤ လၢဟ့ၣ်ဒံးပှၤတၢ်သါဒီးတၢ်မူ လၢပကမူဒီးမၤလၤကပီၤဘၣ်အီၤတကးဒံးဘၣ်, ပဆၢဂ့ၤဆၢဝါလိာ်ပသးပဒီပုၢ်ဝဲၢ်သ့ၣ်တဖၣ်ကိးဒံနီၢ်ဂၤဒဲး, လၢကစၢ်ယွၤ လၢအမူဝဲတဂၤအတၢ်ဆိၣ်ဂ့ၤအါ, ဒီးအဘျုးဖှိၣ်ထူးတီၤကလီၤဘၣ်လၢယွၤပှၤမုၣ်ကိးဒံနီၢ်ဂၤဒဲး, ဒ်ကစၢ်အကလုၢ်ကထါစံးဝဲဒၣ်, ယအဲၣ်ပှၤလၢအဲၣ်ယၤ, ပှၤလၢအဃုယၤအဂီၢ်ဂီၢ်န့ၣ် ကထံၣ်န့ၢ်ယၤလီၤ. အဃိန့ၣ် ပဆၢဂ့ၤလိာ်ပသးပဒီပုၢ်ဝဲၢ်ကိးဂၤဒဲးန့ၣ်လီၤ. တနံၤညါအံၤတၢ်ကတိၤတဘီလၢပတပာ်သူၣ်ပာ်သးဒီး သီၣ်သီၣ်လၢပဝဲသ့ၣ်တဖၣ်ပထးခိၣ်အိၣ်ဝဲဒၣ်တခါ, လၢအမ့ၢ်ဒၣ်တၢ်မနုၤလဲၣ်, ဟဲဘၣ်လိၤလိၤဒီး တၢ်တုၤဃီၤကဒီးလၢတၢ်စူၤခါအဆၢကတီၢ်လံန့ၣ်လီၤ. ဘၣ်လိၤလိၤဒီးယသးပှၢ်ထီၣ်တနံၣ်လံ. တၢ်ကတိၤတခါအံၤ ယဆိကမိၣ်ပဝဲပှၤစူၢ်က့ၤနာ်က့ၤတၢ် ပတကြၢးဆိးကါဘၣ်. ဘၣ်လိၤလိၤတဆှၢပှၤဘၣ်. တနံၤဒီးတနံၤကစၢ်ယွၤဆှၢပှၤ, ပဘါထုကဖၣ်လၢကစၢ်ယွၤကဆှၢပှၤ, ကစၢ်ယွၤဆှၢပှၤဘၣ်ဆၣ်, တုၤပဝဲသ့ၣ်တဖၣ်ပလဲၤခီဖျိတနံၣ်တနံၣ်န့ၣ် ပတဲကွၢ်, နကွၢ်လၢတၢ်ဆိကမိၣ်ပူၤဝံၤကဒီးတနံၣ်လံ, တမ့ၢ်တၢ်တဆိကမိၣ်ပူၤဘၣ်. ကစၢ်ယွၤဆှၢနၤကိးမုၢ်နံၤဒဲးလီၤ. ကစၢ်ယွၤမ့ၢ်တဆှၢနၤ, တမ့ၢ်နကအိၣ်မူဘၣ်ဘၣ်. အဃိပကဘၣ်ပာ်သူၣ်ပာ်သးတၢ်ကတိၤအဆိကတၢၢ်, ဘၣ်လိၤလိၤဒီး လၢဖျါသးဒ်သိး တၢ်ဝံၤဝဲဒၣ်ဖှံဖှံဖိသ့ၣ်တဖၣ်အံၤ ပကြၢးပာ်သူၣ်ပာ်သးန့ၣ်လီၤ. ယသ့ၣ်နီၣ်ထီၣ်က့ၤ ပှၤဆါဝဲဒၣ်လံာ်ဖး ဆဲးဖးဒိၣ်ဝဲဒၣ်တဂၤ အဖိမုၣ်န့ၣ်ဒိၣ်တၢ်ဂ့ၤမး, ပိာ်ခွါသးစၢ်တဂၤန့ၣ် အဝဲဒၣ်အဲၣ်ဘၣ်အီၤ, ဒီးတနံၤတနံၤန့ၣ် ဒ်သိးကထံၣ်ဘၣ်ဒၣ်မုၢ်ဃံလၤတဂၤအံၤန့ၣ် အဝဲဒၣ်လဲၤပှ့ၤဒၣ်လံာ်ကိးမုၢ်နံၤလီၤ. လဲၤပှ့ၤဝဲဒၣ်လံာ်ကိး ဘၣ်ဆၣ်အဝဲဒၣ်အဲၣ်ဝဲန့ၣ် တ့ဝဲတဘူၣ်ဘၣ်, ထံၣ်ဝဲကိးမုၢ်နံၤလဲၤပှ့ၤလံာ်, တုၤဒၣ်လဲာ်လၢလံာ်သ့ၣ်တဖၣ်အံၤန့ၣ် ပှဲၤလၢအဝဲဒၣ် bookshop လံ. ဘၣ်ဆၣ်တဲဝဲဒၣ်တဘူၣ်ဘၣ်, ကိးမုၢ်နံၤလဲၤပှ့ၤဝဲဒၣ်လံာ်န့ၣ်လီၤ. အါမုၢ်နံၤအါမုၢ်သီလၢခံတထံၣ်လၢၤ ပှၤထူးပှၤတဂၤအံၤ ပှၤအိးထီၣ်ဝဲဒၣ်လံာ်ကစၢ်တဂၤအံၤ အဖိမုၣ်လၢတနွံဘျီ သုကွၢ်ဝဲဒၣ်, အဘျီယဲအံၤတထံၣ်လၢၤ နဖိမုၣ်လၢၤဘၣ်နီၤ, တဲဝဲဒၣ်ဖျီသးလံ, အပူၤကွံာ်တနွံဖျီသးလံ. ဖဲန့ၣ်ပှၤအံၤအသးဘၣ်ဒိဒိၣ်နီၢ်မး, အသးဘၣ်ဒိဒိၣ်နီၢ်မး မၤန့ၢ်ဝဲဒၣ်တၢ်ဆၢကတီၢ်, ဒီးထံၣ်ဘၣ်ဝဲဒၣ်ကိးမုၢ်နံၤ ဘၣ်ဆၣ်ခဲအံၤ အဝဲဒၣ်အသးတမုာ်လၢ ပိာ်မုၣ်အံၤ အဝဲဒၣ် ဆီဟံၣ်ဆီဃီလံန့ၣ်လီၤ. လၢတၢ်သးတမုာ်ပူၤ လံာ်သ့ၣ်တဖၣ် လၢအဝဲဒၣ်ပှ့ၤဝဲန့ၣ် က့ၤအိးထီၣ်ဖးကွၢ်ဝဲဒၣ် အဆိကတၢၢ်တကဘျံးန့ၣ် ထံၣ်ဝဲဒၣ်တၢ်မနုၤလဲၣ်, နကတိၤတၢ်ဒီးယၤလၢ telephone သ့န့ၣ်လီၤ. အအံၤမ့ၢ်ယ phone number န့ၣ်လီၤ. အိးထီၣ်ကွၢ်ဝဲဒၣ်အသီတဘ့ၣ်, ထံၣ်ဝဲဒၣ် နဆဲးကျိးဒီးယၤသ့န့ၣ်လီၤ. အအံၤမ့ၢ်ယ phone number လံာ်ကိးဘ့ၣ်ဒဲးအိၣ်ဒီးအဝဲဒၣ်ပိာ်မုၣ်ဖိအံၤအ phone number လၢအတၢ်ဟ့ၣ်အီၤန့ၣ်လီၤ. ဘၣ်ဆၣ်အဝဲဒၣ်အိၣ်ဒၣ်လဲၤပှ့ၤလံာ်လီၤ. တဟဲက့ၤဖးလံာ်နီတဘျီဒီး သ့ၣ်ညါဘၣ်ဒၣ်လၢတၢ်ခွဲးတၢ်ယာ်ဖးဒိၣ်တခါအံၤ ဆူဝဲဒၣ်လၢအဂီၢ်န့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် ပလဲၤခီဖျိမုၢ်နံၤမုၢ်သီသ့ၣ်တဖၣ်စ့ၢ်ကီးဒီး အရ့ဒိၣ်ဝဲဒၣ် ဒ်သိးပိာ်ခွါသးစၢ်တဂၤအံၤ လံာ်မုၢ်နံၤလၢကစၢ်ယွၤဟ့ၣ်ပှၤအံၤ ပကအိးထီၣ်ဖးအီၤ မ့ၢ်တၢ်တခါလၢအရ့ဒိၣ်လီၤ. သုတမ့ၢ်တၢ်တခါလၢအလဲၤပူၤကွံာ်ပှၤ အိ ဘၣ်လိၤလိၤဒီးဝံၤတသီလံန့ၣ် ပသုတစံးဘၣ်တဲဘၣ်တဂ့ၤ အဂ့ၢ်ဒ်လဲၣ်. ကစၢ်ယွၤအကလုၢ်ကထါလၢပမ့ၢ်ဖးအီၤမူက ပနၢ်ဟူအီၤမူကလၢ ပပုၢ်ဒ့ခွါဖးထီၣ်ဝဲဒၣ်န့ၣ် ယၡါယၤ 49 ဆၢဖိ 3 န့ၣ် ကစၢ်ယွၤတ့လီၤတၢ်ခဲလၢာ်အိၣ်ဒီးအခီပညီန့ၣ်လီၤ. အဃိတနံၤညါအံၤ ပကမၤလိသကိးကစၢ်ယွၤအကလုၢ်ကထါ လၢအမ့ၢ်ဝဲဒၣ်အခီပညီအိၣ်, အဓိပ္ပာယ်ရှိတယ်, အဓိပ္ပာယ်ကိုရှိတယ်, တမ့ၢ် meaningless ဘၣ်, မ့ၢ်ဝဲဒၣ် meaningful, အခီပညီအိၣ်. အဃိသတးန့ၣ် ပကမၤလိသကိးတနံၤအံၤတၢ်ဂ့ၢ်သၢထံၣ် လၢဘၣ်ဃးဒီးအခီပညီအိၣ်တၢတခါန့ၣ် ကစၢ်ယွၤတ့လီၤနၤအခီပညီအိၣ်. ခံထံၣ်တထံၣ်န့ၣ် တနံၤအံၤ အခီပညီအိၣ်စ့ၢ်ကီးလီၤ. တနံၤအံၤအခီပညီအိၣ်, သၢခါတခါ, တၢ်သံဝံၤကဲကိၣ်တဃၣ်အခီပညီအိၣ်န့ၣ်လီၤ. အအံၤမ့ၢ်ဝဲဒၣ် တနံၤအံၤပကမၤလိသကိးဝဲဒၣ်ကစၢ်ယွၤအကလုၢ်ကထါလၢ ပကလဲၤသကိးတၢ် လၢတနံၤညါအံၤ ဒ်ကစၢ်ယွၤအကလုၢ်ကထါနဲၣ်ပှၤအသိးန့ၣ်လီၤ. အဃိဖုမူလဲၣ်တဲဝဲဒၣ်တၢ်ကတိၤတခါ လၢအမ့ၢ်ဝဲဒၣ်မနုၤလဲၣ်, တၢ်လၢကစၢ်ယွၤတ့လီၤပှၤကညီန့ၣ် တၢ်လၢအရ့ဒိၣ်သ့ၣ်တဖၣ်ခဲလၢာ်န့ၣ် ပာ်ဝဲဒၣ်လၢအခၢၣ်သးလီၤ. တၢ်လၢအလိၣ်ဝဲဒၣ်သ့ၣ်တဖၣ် မ့မ့ၢ်တၢ်အဂၤသ့ၣ်တဖၣ်န့ၣ် ပာ်ဝဲဒၣ်တခီတပၤစံာ် တခီတပၤစံာ်လီၤ. ယဆိကမိၣ်မ့ၢ်စဲဃဲး, မဲာ်ချံန့ၣ်ပာ်ဝဲဒၣ်စ့ၣ်တဖျၢၣ်ထွဲတဖျၢၣ်, နၤန့ၣ်ပာ်ဝဲဒၣ်စ့ၣ်တခီ ထွဲတခီ, ဘၣ်ဆၣ်ထးခိၣ် နါဒ့ မ့ၢ်တၢ်တခါလၢအရ့ဒိၣ်အဃိ ပာ်ဝဲဒၣ်လၢတၢ်ခၢၣ်သးလိၤလိၤ, စုပာ်ဝဲဒၣ်လၢစ့ၣ်တခီထွဲတခီ, ခီပာ်ဝဲဒၣ်လၢစ့ၣ်တခီထွဲတခီ, တၢ်အရ့ဒိၣ် ကစၢ်ယွၤတ့လီၤနၤတၢ်အရ့ဒိၣ်အံၤ အဝဲဒၣ်အိၣ်ဒီးအခီပညီခဲလၢာ်ခဲဆ့ဆံးဆံးန့ၣ်လီၤ. အဃိသတးန့ၣ် တနံၤညါအံၤ ပအဲၣ်ဒိးဒုးသ့ၣ်နီၣ်ထီၣ်က့ၤပသး တမ့ၢ်လၢပလၢပပှဲၤဘၣ်. ဘၣ်ဆၣ်ကစၢ်ယွၤအကလုၢ်ကထါလၢအလၢပှဲၤန့ၣ် ဒုးသ့ၣ်နီၣ်ထီၣ်က့ၤပှၤတၢ်မနုၤလဲၣ်, ဒုးလၢာ်ကွံာ်နမုၢ်တနံၤအံၤ လၢတၢ်ကလီကလီတဂ့ၤ. ဒုးလၢာ်ကွံာ်နမုၢ်နံၤတနံၤအံၤ လၢတၢ်ကလီကလီတဂ့ၤ. တၢ်စံးထီၣ်ပတြၢၤ 90 အဆၢဖိ 12, နဲၣ်လိပှၤဒ်သိးပကဂံၢ်ပမုၢ်နံၤတဖၣ်, ဒီးပကန့ၢ်ဘၣ်သးလၢအကူၣ်တၢ်သ့, ကစၢ်ယွၤအကလုၢ်ကထါစ့ၢ်ကီးစံးဒၣ်ပဝဲသ့ၣ်တဖၣ် လၢပကဂံၢ်ပမုၢ်နံၤ, လၢပကန့ၢ်ဘၣ်ကစၢ်ယွၤအတၢ်ကူၣ်သ့အဂီၢ်န့ၣ်လီၤ. အဃိတၢ်ဂ့ၢ်တၢတဘီ လၢပဝဲသ့ၣ်တဖၣ် တနံၤညါအံၤ ပကဟ့ၣ်ခီဟ့ၣ်နီၤ ဒီးဟံးန့ၢ်သကိးကစၢ်ယွၤအတၢ်ကတိၤလိၤလိၤ လၢပဝဲသ့ၣ်ကိးဂၤဒဲးအံၤန့ၣ်, တၢ်ဂ့ၢ်တၢတထံၣ်န့ၣ် ယွၤတ့နၤအခီပညီအိၣ်လီၤ. ဘုရားသခင်သည် သင့်ကို ဖန်ဆင်းတာ အဓိပ္ပာယ် အပြည့်အဝရှိလို့ သင့်ကို ဖန်ဆင်းခြင်းဖြစ်တယ်။ ယွၤတ့နၤအခီပညီအိၣ်လီၤ. ပမ့ၢ်ကွၢ်ဒၣ် လံာ်စီဆှံတၢ်ဘၣ်ထွဲ ယံးရမံယၤ 1 အဆၢဖိ 5 န့ၣ် ပနၢ်ဟူတလီၢ်လီၢ်တလီၢ်လီၢ် လၢလံာ်စီဆှံတတီၤအံၤ ကစၢ်ယွၤတ့လီၤပှၤလၢစံးဝဲဒၣ် လၢနအိၣ်လၢမိၢ်ဒၢလီၢ်ပူၤလံၤလံၤန့ၣ်, ယဃုထၢနၤ, ယဖှူနၤ, ဒ်သိးနကမ့ၢ်ပှၤလၢ ဝံတဂၤလၢပှၤကလုာ်အဂီၢ်လီၤ. ယပာ်လီၤနၤလၢဝံတဂၤလၢပှၤကလုာ် လၢမိၢ်ဒၢလီၢ်ပူၤလံၤလံၤ, ကစၢ်ယွၤအိၣ်ဒီးတၢ်တိာ်န့ၣ်လီၤ. ပမ့ၢ်ကွၢ် လံာ်ယၡါယၤအဆၢဒိၣ် 49 အဆၢဖိ 1 တုၤလၢ 5 ဖဲန့ၣ်စ့ၢ်ကီး, ပကထံၣ်ဘၣ်ဒၣ်တၢ်ဂ့ၢ်လၢကစၢ်ယွၤပာ်ဖျါဝဲဒၣ်တဲဝဲဒၣ်ဒ်လဲၣ်. ယွၤကိးနၤလၢဒၢလီၢ်ပူၤလံၤလံၤ, လၢယမိၢ်အဟၢဖၢပူၤလံၤလံၤန့ၣ် ပှ့ၤဘၣ်ယမံၤလီၤ. ကစၢ်ယွၤတ့လီၤနၤ တနံၤညါအံၤ, ပာ်မူနၤတနံၤညါအံၤ တမ့ၢ်နကကအုကစွါ ဒီးနကသူၣ်ဘၣ်ဒိသးဘၣ်ထံးဘၣ်. မ့မ့ၢ်တခီကစၢ်ယွၤအိၣ်ဒီးအတၢ်တိာ်လၢလၢပှဲၤပှဲၤအဃိ တ့လီၤနၤ, တတ့နၤဒ်ဆၣ်ဖိကီၢ်ဖိဘၣ်, တ့နၤဒ်အက့ၢ်အဂီၤဒၣ်ဝဲ လၢအိၣ်ဒီးအီၤန့ၣ်လီၤ. န့ၣ် 1 မိၤၡ့ အဆၢဒိၣ် 2 အဆၢဖိ 7 တဲဝဲဒၣ်န့ၣ်လီၤ. အဃိန့ၣ်တနံၤညါအံၤန့ၣ် ပကမၤလိသကိးလံာ်စီဆှံ ဘၣ်ဃးဒီးယွၤတ့နၤအခီပညီအိၣ်န့ၣ် ယိၤဟၣ်အဆၢဒိၣ် 9 ပကထံၣ်ဘၣ်ဒၣ်လံာ်စီဆှံတတီၤအံၤ ဖျါမးရှဲရှဲလဲလဲ လၢတၢ်ရှဲန့ၢ်အီၤဒၣ်လဲာ် တရှဲထဲသိးအီၤဘၣ်, မ့ၢ်ပကထံၣ်ဝဲဒၣ်ဖဲန့ၣ်လီၤ. ကစၢ်ခရံာ်လဲၤတၢ်ဒီးအပျဲၢ်အဘီၣ်သ့ၣ်တဖၣ် ဖဲန့ၣ်ထံၣ်ဝဲဒၣ်ပှၤဃ့အီၣ်တၢ်တဂၤ အမဲာ်ချံတထံၣ်တၢ်ဘၣ်, အမဲာ်ချံတထံၣ်တၢ်မး တမ့ၢ်လၢဒိၣ်ထီၣ်မးဘၣ်, ဒ်သိးပဝဲၢ်ခွါကိၣ်စိမီၤ အဝဲသ့ၣ်တဖၣ်ဒိၣ်ထီၣ်မး အမဲာ်ချံတထံၣ်လၢၤတၢ်, ဒ်သိးပပှၤကွဲးထါအါကတၢၢ် Fanny Crosby အဝဲဒၣ်အိၣ်ဖျဲၣ်ဝံၤမး အမဲာ်ချံတထံၣ်တၢ် မ့မ့ၢ်ပဒီပုၢ်ဝဲၢ်လၢအိၣ်ဝဲဒၣ်လၢလံာ်စီဆှံပာ်ဖျါဝဲဒၣ်တဂၤဒီး လၢမိၢ်ဒၢလီၢ်ပူၤလံၤလံၤ, born blind, အိၣ်ဖျဲၣ်ဝဲဒၣ်ကဒဲကးန့ၣ် အမဲာ်ချံကိးတထံၣ်တၢ်ဘၣ်. အဃိကိးမုၢ်နံၤဒဲးအတၢ်အိၣ်မူန့ၣ် ပကထံၣ်ဘၣ်ဝဲဒၣ် လံာ်စီဆှံတဲဝဲဒၣ်ဖဲ ယိၤဟၣ်အဆၢဒိၣ် 9 အဆၢဖိ 9 ကိးမုၢ်နံၤဒဲး အဝဲဒၣ်မ့ၢ်ဒၣ်ပှၤဘၣ်ဃ့အီၣ်တၢ်န့ၣ်လီၤ. အဝဲဒၣ်အပိာ်မၢၤ ကိးမုၢ်နံၤဒဲးန့ၣ် မ့ၢ်ဒၣ်ဘၣ်ဃ့အီၣ်တၢ်လီၤ. မဲာ်ချံတထံၣ်တၢ်ဘၣ်, အဝဲဒၣ်ဘၣ်ဃ့အီၣ်တၢ်လီၤ. ဒီးလီၤဆီပှၤတဂၤအံၤအမိၢ်ပၢ်အိၣ်ဒီးဘၣ်ဃ့အီၣ်တၢ် ယဆိကမိၣ်တဘၣ်စ့ၢ်ကီးဘၣ်. ဘၣ်ဆၣ်ပမ့ၢ်ကွၢ်ဝဲဒၣ် တၢ်ဂ့ၢ်နီၢ်နီၢ်တခီ လၢအဝဲသ့ၣ်အတၢ် လံာ်စီဆှံတၢ်ပာ်ဖျါနီၢ်နီၢ်လၢအဲၣ်ဒိးတဲပှၤန့ၣ် ပှၤအပျဲၢ်အဘီၣ် ခရံာ်အပျဲၢ်အဘီၣ်သ့ၣ်တဖၣ်ထံၣ်ဝဲဒၣ်ပှၤတဂၤအံၤဘျီန့ၣ် တဲဝဲဒၣ်ပှၤတဂၤအံၤအမဲာ်ချံဘျီၣ်န့ၣ် မ့ၢ်လၢအတၢ်ကမၣ်အဃိဧါ, မ့တမ့ၢ်လၢအမိၢ်ပၢ်အတၢ်ကမၣ်အဃိဧါ, ကစၢ်ခရံာ်အပျဲၢ်အဘီၣ်တညးနီတဂၤဘၣ်. အဂ့ၢ်ဒ်လဲၣ်, 2 မိၤၡ့အဆၢဒိၣ် 20 အဆၢဖိ, 2 မိၤၡ့အဆၢဒိၣ် 20 အဆၢဖိ 5 န့ၣ်, မိၢ်ပၢ်အတၢ်ကမၣ်အံၤန့ၣ် ဖိသ့ၣ်တဖၣ်ပျၢၤဘၣ်အီၤ တူၢ်ဘၣ်အီၤတုၤလၢလွံၢ်ဆးအထံးန့ၣ် မိၤၡ့တၢ်သိၣ်တၢ်သီအိၣ်န့ၣ်လီၤ. 5 မိၤၡ့အဆၢဒိၣ် 29 အဆၢဖိ 16 န့ၣ်, ပၢ်အတၢ်ကမၣ်န့ၣ် ဖိဘၣ်သံ, ဖိတၢ်ကမၣ်န့ၣ် ပၢ်ဘၣ်သံန့ၣ်အိၣ်ဝဲဒၣ်အဃိ, အဝဲသ့ၣ်သံကွၢ်ဝဲဒၣ်လၢတၢ်ဂ့ၢ်တခါအံၤန့ၣ်လီၤ. ဖဲန့ၣ်ကစၢ်ခရံာ်စံးဝဲဒၣ်ဒ်လဲၣ်, ပှၤအမဲာ်ချံဘျီၣ်တဂၤအံၤန့ၣ် တမ့ၢ် meaningless ဘၣ်, တမ့ၢ်တၢ်ခီလီခီဖျါ လၢကစၢ်ယွၤပာ်လီၤဒ်ဘျီၣ်မဲာ်အသိးဘၣ်. မ့မ့ၢ်ကစၢ်ယွၤအိၣ်ဒီးတၢ်တိာ်လၢလၢပှဲၤပှဲၤန့ၣ် ကစၢ်ခရံာ်တဲဝဲဒၣ်ဒ်လဲၣ်, မ့ၢ်ဒ်သိးယွၤအလၤကပီၤကအိၣ်ဖျါထီၣ်လၢအဝဲအမဲာ်ဘျီၣ်အဃိလီၤ. ပနၢ်ပၢၢ်တသ့ဘၣ်, မတၤမးနၢ်ပၢၢ်တသ့ဘၣ်. ဘၣ်ဆၣ်တနံၤညါအံၤ ကစၢ်ခရံာ်ဒုးနၢ်ပၢၢ်ပဝဲစ့ၢ်ကီးန့ၣ်လီၤ. ကစၢ်ခရံာ်ထံၣ်အီၤ, ဒီးကစၢ်ခရံာ်တဲဒၣ်ဒ်လဲၣ်, ကစၢ်ယွၤပာ်လီၤယၤလၢဟီၣ်ခိၣ်အံၤအမဲာ်ဖံးခိၣ်န့ၣ်, မ့ၢ်လၢယကဒုးထံၣ်ထီၣ်က့ၤပှၤအမဲာ်ဘျီၣ်သ့ၣ်တဖၣ်န့ၣ်လီၤ. အဂ့ၢ်ဒ်လဲၣ်, ဆၢကတီၢ်ဖဲန့ၣ်န့ၣ် မတၤမးတအၢၣ်လီၤတူၢ်လိာ်ကစၢ်ခရံာ်ဘၣ်. အမဲာ်ချံန့ၣ်ထံၣ်ဝဲဒၣ်ခရံာ်ဘၣ်ဆၣ်တသ့ၣ်ညါလၢအမ့ၢ်ယွၤဘၣ်. အဃိန့ၣ် ပှၤအမဲာ်ဘျီၣ်တဂၤအံၤအဃိ ပှၤအါဂၤသ့ၣ်ညါက့ၤဝဲဒၣ်ခရံာ် လၢအမ့ၢ်ယွၤအဖိခွါန့ၣ်လီၤ. တနံၤညါအံၤ ပမဲာ်တဘျီၣ်ဘၣ်န့ၣ်, ဘၣ်ဆၣ်တနံၤညါအံၤ ပဝဲပတထံၣ်ခရံာ်ဒံးဘၣ်. ပှၤမဲာ်ဘျီၣ်တၢ်တဂၤ within 24 hour အဝဲထံၣ်ခရံာ်န့ၣ်လီၤ. တနံၤညါအံၤ ပဝဲသ့ၣ်တဖၣ် ပတထံၣ်ဒံးကစၢ်ခရံာ်ဒ်အဝဲဒၣ် ဒ်ပကလီၤဂာ်ဒီးပှၤဖၤရံၤၡဲသ့ၣ်တဖၣ် လၢအဝဲသ့ၣ်တဖၣ် သံကွၢ်ဝဲဒၣ်သၢဘျီညါ, နမဲာ်ထံၣ်ထီၣ်က့ၤတၢ်အံၤ လၢမတၤအဃိလဲၣ်. ပှၤတဂၤအံၤဒ်တသ့ၣ်ညါခရံာ်ဘၣ်. သ့ၣ်ညါဒၣ်ပှၤလၢအမၤဘျါယၤတဂ့ၤန့ၣ် ထူၣ်ဖျဲးဝဲဒၣ်ဟီၣ်ခိၣ်, ဒီးအဝဲဒၣ်ဟံးထီၣ်ဟီၣ်ခိၣ်လၢထူၣ်ဖျဲးတၢ်ဒီးထွါမဲာ်ဒီးလဲၤလၢၡံလိၤ. အဂ့ၢ်ဒ်လဲၣ်, ၡံလိၤန့ၣ်အိၣ်လၢဝ့ၢ်ယရူၤၡလ့ၣ်ကလံၤစိးတပၤ, အဝဲဒၣ်ဘၣ်လဲၤဝဲဒၣ်, ဒီးလဲၤဒ်ကစၢ်ခရံာ်တဲအီၤအသိးန့ၣ်, အဝဲဒၣ်အမဲာ်ချံထံၣ်ထီၣ်က့ၤတၢ်, တမ့ၢ်အဝဲဒၣ်ဘျီၣ်မဲာ်တစိၤသးဘၣ်. မ့မ့ၢ်တခိၣ်, ယွၤအလၤကပီၤအိၣ်ဖျါထီၣ်ခီဖျိလၢ အဝဲဒၣ်အမဲာ်ချံထံၣ်ထီၣ်က့ၤတၢ်. ဖဲန့ၣ်န့ၣ် ပှၤအါဂၤထံၣ်ဒီး ပှၤတဂၤအံၤတမ့ၢ်နဂိၢ်, ပှၤလၢအဃ့အီၣ်ညီနုၢ်တၢ်တဂၤအံၤ အဝဲစံးဝဲဒၣ်, မ့ၢ်ယၤလီၤ. ပှၤအမံၤလၢယ့ၣ်ၡူးတဂၤန့ၣ် တဲယၤလဲၤပျၢ်နမဲာ်လၢၡံလိၤဒီးယထံၣ်ထီၣ်က့ၤတၢ်န့ၣ်လီၤ. ပှၤဖၤရံၤၡဲသ့ၣ်တဖၣ်သံကွၢ်အီၤ, မတၤဒုးထံၣ်က့ၤနၤ, ယ့ၣ်ၡူး, ပှၤကိးဝဲလၢယ့ၣ်ၡူးတဂၤန့ၣ် ဒုးထံၣ်ထီၣ်က့ၤယၤန့ၣ်လီၤ. တဘျီဒီးသံကွၢ်အီၤဒ်န့ၣ်, ခံဘျီဒီးသံကွၢ်အီၤဒ်န့ၣ်န့ၣ်, ပကထံၣ်ဘၣ်ဝဲဒၣ် ဘၣ်မနုၤအဃိအဝဲသ့ၣ်သံကွၢ်ဝဲဒၣ်ဒ်လဲၣ်န့ၣ်, အဝဲသ့ၣ်လၢပှၤဖၤရံၤၡဲလၢအိၣ်ဒီးအထးအထါသ့ၣ်တဖၣ်န့ၣ်လီၤ. ပမ့ၢ်ကွၢ်ဝဲဒၣ်တဲဝဲဒၣ်ဒ်လဲၣ်, တဲဝဲဒၣ်ဒ်လဲၣ်ဒ်လဲၣ်ဘၣ်ဆၣ်, လံာ်စီဆှံတၢ်မ့ၢ်တၢ်က့ၤအိၣ်ဖျါက့ၤ, ပမ့ၢ်ကွၢ်ဒၣ်ရိ ယိၤဟၣ်အဆၢဒိၣ် 9 ဆၢဖိ 31 န့ၣ် တဲဝဲဒၣ်ဒ်လဲၣ်, ပှၤတၢ်ဒဲးဘးဖိတဖၣ်န့ၣ် ယွၤတဒိကနၣ်ဝဲဘၣ်. မ့မ့ၢ်ပှၤလၢယူးယီၣ်ယွၤ, ဒီးမၤဝဲယွၤအသးတဂၤန့ၣ် ယွၤဒိကနၣ်အကလုၢ်လီၤ. ပှၤတဂၤအံၤအမဲာ်ချံထံၣ်ထီၣ်က့ၤတၢ်ဒ်တမ့ၢ်ပှၤနါစိၤဘၣ်. မ့မ့ၢ်တခီကစၢ်ယွၤ လၢအမ့ၢ်ဒၣ်ယွၤလၢအနၢ်ဟူပှၤဃ့သကွံာ်ညါတၢ်တဂၤအံၤ, အတၢ်ထုကဖၣ်မၤဘျါက့ၤအီၤန့ၣ် ပထံၣ်ပှၤဂီၢ်မုၢ်တနီၤန့ၣ် အဝဲသ့ၣ်သ့ၣ်နီၣ်က့ၤဒၣ် စီၤဒၤဝံးအထါလၢမ့ၢ် ထါစံးထီၣ်ပတြၢၤ 34 အဆၢဖိ 15 န့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ်စ့ၢ်ကီး ကစၢ်ယွၤတ့လီၤပှၤန့ၣ် အိၣ်ဒီးအခီပညီန့ၣ် ပကထံၣ်ဘၣ်အီၤဖဲလဲၣ်န့ၣ်, ပှၤနီထီၣ်အီၤလၢတၢ်ဘူၣ်တၢ်ဘါအချၢ အဂ့ၢ်ဒ်လဲၣ် ပှၤယူဒၤဖိသ့ၣ်တဖၣ် အဝဲသ့ၣ်အိၣ်ဒီးတၢ်သိၣ်တၢ်သီလၢတၢ်မနုၤလဲၣ်, ပှၤမ့ၢ်တူၢ်လိာ်ခရံာ်န့ၣ် ကဘၣ်တၢ်နီထီၣ်ကွံာ်အီၤလၢတၢ်ကရၢကရိအချၢလီၤ. အမိၢ်ပၢ်ဒၣ်လဲာ်ပျံၤဝဲဒၣ်လၢကဟးထီၣ်ဘၣ်လၢတၢ်ကရၢကရိအချၢအဃိန့ၣ် အဝဲတဲဒၣ်သံကွၢ်အီၤဒိၣ်တုာ်ခိၣ်ပှဲၤလံ. အဃိန့ၣ် ပကထံၣ်ဘၣ်ဒၣ် ပှၤတဂၤအံၤအမဲာ်ချံထံၣ်ထီၣ်က့ၤတၢ် ပှၤအါဂၤကမၢကမၣ်, ဘၣ်ဆၣ်ပှၤအိၣ်ဝဲဒၣ်တနီၤလၢထံၣ်ဝဲဒၣ်တၢ်မနုၤလဲၣ်, မ့ၢ်ဝဲဒၣ်တၢ်တခါလၢအထီဒါယွၤန့ၣ်လီၤ. သ့ၣ်ညါတနံၤအံၤပမၤတၢ်ဂ့ၤန့ၣ် တၢ်ကွၢ်ဆၢၣ်မဲာ်အိၣ်, ဘၣ်ဆၣ်သ့ၣ်ညါတမံၤ လၢယွၤအလၤကပီၤအိၣ်ဖျါထီၣ်ဝဲဒၣ် ခီဖျိလၢ ခရံာ်အဝဲဒၣ်ကဲထီၣ်ဝဲဒၣ်ပှၤအုၣ်အသးလၢ ယ့ၣ်ၡူးလၢပှၤကိးမံၤလၢ ပှၤလၢပှၤကိးမံၤလၢယ့ၣ်ၡူးတဂၤန့ၣ် မၤဘျါက့ၤယၤလီၤ. ဖဲန့ၣ်န့ၣ် အဝဲဒၣ်မဲာ်ချံထံၣ်ထီၣ်က့ၤတၢ်လံ. ဒီးယ့ၣ်ၡူးထံၣ်အီၤ နၢ်ဟူလၢပှၤဟီထီၣ်ကွံာ်အီၤ လၢတၢ်ကရၢကရိချၢဒီးသံကွၢ်အီၤဒ်လဲၣ်. ယွၤအဖိန့ၣ်နနာ်, ယွၤအဖိန့ၣ်နနာ်, တဲဝဲဒၣ်, ယတထံၣ်ဘူးမးယွၤအဖိနီတဘျီန့ၣ် ယကနာ်အီၤဒ်လဲၣ်. ဖဲန့ၣ်ကစၢ်ခရံာ်စံးအီၤဒ်လဲၣ်, ပှၤလၢနထံၣ်အီၤခဲအံၤ, အဃိတၢ်လၢသုဘၣ်သူၣ်ဘၣ်သးက့ၤ ပဘူၣ်ယွၤဘါယွၤ ပှၤလၢနထံၣ်အီၤခဲအံၤ, ပကိးထီၣ်ကစၢ်ယွၤ ပှၤလၢနထံၣ်အီၤခဲအံၤ, ပှၤလၢအကတိၤတၢ်ဒီးနၤခဲအံၤ လၢအကလုၢ်ကထါ, ပှၤလၢအကတိၤတၢ်ဒီးနၤခဲအံၤ ခီဖျိလၢသးစီဆှံမ့ၢ်နထံၣ်လံဧါ. ဖဲန့ၣ်တဲဒၣ်, ယနာ်လီၤ, ယနာ်လီၤ. အဝဲဒၣ်နာ်ကစၢ်ယွၤ အိၣ်ဘၣ်လၢကစၢ်ယွၤအကြၢးပူၤ တပျံၤတၢ်ကရၢကရိ, တပျံၤတၢ်နီတမံၤလၢၤဘၣ်. မ့မ့ၢ်တခီ, အဝဲဒၣ်သ့ၣ်ညါဝဲဒၣ် အမဲာ်ချံထံၣ်ထီၣ်တၢ်အံၤ ဒ်သိးကထံၣ်ပှၤကညီအဖိခွါလီၤ. ပဝဲပမဲာ်ချံထံၣ်တၢ် တုၤအနံၣ် 40 မ့ၢ်ဘျဲၣ်တနီၤ 40 အဘၣ်ဒီဒီးမျက်မှန်လီၤ. ဒီမျက်မှန်နာ်က့တထံၣ်ယွၤအိၣ်ပီ, အမဲာ်ချံက့ၤထံၣ်ထီၣ်တၢ်လၢ 70 ဆၢကတီၢ်, ဘၣ်ဆၣ်တထံၣ်ဒံးကစၢ်ယွၤအိၣ်ပီဆၢကတီၢ်န့ၣ်, 24 နၣ်ရံၣ်အတီၢ်ပူၤ ပှၤအမဲာ်တထံၣ်တၢ်တဂၤအံၤ, အဝဲဒၣ်သ့ၣ်နီၣ်ထီၣ်က့ၤ ဒုးသ့ၣ်နီၣ်ထီၣ်က့ၤပှၤ, ပှၤကညီအဖိခွါအံၤနနာ်, တဲဝဲဒၣ် ယတသ့ၣ်ညါဘၣ် ယတထံၣ်ဘူးနီတဘျီဘၣ်, ယမ့ၢ်ထံၣ်အီၤဒီး ယနာ်လီၤ. ကစၢ်ခရံာ်စံးအမ့ၢ်ယၤလီၤဒီး အဝဲတဲဒၣ်, ယနာ်လီၤကစၢ်ဧၢ, ဒီးဘူၣ်ထီၣ်ဘါထီၣ်အီၤန့ၣ်လီၤ. ဖဲန့ၣ် တၢ်သိၣ်လိလၢကစၢ်ခရံာ်တဲဝဲဒၣ်န့ၣ် မတၤနၢ်ဟူလဲၣ်. ပှၤဖၤရံၤၡဲသ့ၣ်တဖၣ်နၢ်ဟူတဲဝဲလဲၣ်, နအဲၣ်ဒိးစံးလၢ ပှၤလၢအထံၣ်ထီၣ်တၢ်တဂၤအံၤထံၣ်နၤ, ပဝဲလၢအဘျီၣ်မဲာ်သ့ၣ်, ပဝဲလၢအမဲာ်ထံၣ်တၢ်သ့ၣ်တဖၣ် တထံၣ်တၢ်အဃိဧါ. ဖဲန့ၣ်ပကထံၣ်ဘၣ်ကစၢ်ခရံာ်တဲ သုမဲာ်မ့ၢ်တထံၣ်တၢ်န့ၣ် ယမၤထံၣ်ထီၣ်အီၤသ့. ဘၣ်ဆၣ်ခဲအံၤသုဝဲသ့ၣ်တဖၣ် သုဆိကမိၣ်လၢသုထံၣ်တၢ်, ဒီးသုဂဲၤဆၢထၢၣ်လၢတၢ်သိၣ်တၢ်သီအဖီခိၣ်အဃိ, သုထံၣ်ယၤတသ့ဘၣ်န့ၣ်လီၤ. ယတၢ်အိၣ်မူပူၤ ယသ့ၣ်ညါတၢ်သးဝံၣ်လၢကွဲးအီၤကျါန့ၣ် ကဲဘျုးကဲဖှိၣ်အိၣ်ဝဲဒၣ် အါတက့ၢ်ပှၤမ့ၢ်ဆဲးက့ၤ phone လၢသးစၢ်ဘါတမ့ၢ်ဘၣ် လၢသးပှၢ်ဘါ, အါတက့ၢ်မ့ၢ်စံၣ်တဲၤတဲလီၤတၢ်မ့ၢ်ဂ့ၤ, မ့ၢ်သ့ၣ်ဂံၢ်ဘါမ့ၢ်စၢ်မ့ၢ်ဂ့ၤ, ဒီးဟံၣ်ဖိတခိၣ်ဖိတနီၤနီၤပာ်ဝဲဒၣ်လၢ motto ဒ်လဲၣ်, မ့ၢ်ဝဲဒၣ်တၢ်မနုၤတၢ်သးလၢ တၢ်လၢကစၢ်ယွၤမၤန့ၣ် အကမၤတအိၣ်ဘၣ်. ယနၢ်ဟူဒီးယသးခုတမၤအီၤ ပဝဲသ့ၣ်တဖၣ်, ကစၢ်ယွၤစူးကါပှၤတဂၤတလီၢ်တဂၤတသနၢၣ်ဒၣ်ဝဲအံၤန့ၣ်, အဂ့ၢ်ဒ်လဲၣ် လၢယွၤအလၤကပီၤကအိၣ်ဖျါထီၣ်လီၤ. အဃိသတးန့ၣ် တနံၤညါအံၤန့ၣ် ကစၢ်ယွၤတ့လီၤပဝဲသ့ၣ်တဖၣ်အံၤ, မ့ၢ်ပဝဲသ့ၣ်တဖၣ်လၢပကသ့ၣ်ညါလီၤက့ၤပသးလၢအိၣ်ဒီးတၢ်တိာ်လၢလၢပှဲၤပှဲၤအဃိ ကစၢ်ခရံာ်တချုးက့ၤထီၣ်လၢမူခိၣ်, ဖဲအတၢ်မၤဝံၤဒီးက့ၤထီၣ်ဆူမူခိၣ်န့ၣ် မူခိၣ်ကလူးကၤဘြံၤလးသံကွၢ် ကစၢ်ဧၢ, နဟဲက့ၤထီၣ်လၢမူခိၣ်, နတၢ်မၤဝံၤလံဧါ. ဖဲန့ၣ်တဲဝဲဒၣ် ယတၢ်မၤတဝံၤဒီး ဘၣ်မနုၤဃိနဟဲက့ၤထီၣ်, ယအိၣ်တ့ၢ်ဒီး ယပျဲၢ်ယဘီၣ်သ့ၣ်တဖၣ်လၢယအးတ့ၢ်တၢ်ဖံးတၢ်မၤလၢအစုပူၤန့ၣ်လီၤ. အအံၤမ့ၢ်တနံၤညါအံၤတၢ်အဆိကတၢၢ် လၢပဝဲသ့ၣ်တဖၣ် ပကပာ်သူၣ်ပာ်သးဝဲဒၣ် လၢလံာ်စီဆှံပူၤန့ၣ် တၢ်သိၣ်တၢ်သီသိၣ်ဝဲဒၣ် ပှၤမဲာ်ချံတထံၣ်တၢ်တဂၤအဃိ လၢတၢ်သိၣ်တၢ်သီအဃိန့ၣ် အဝဲတုၤလၢတၢ်ကရၢကရိအချၢလီၤ. ဘၣ်ဆၣ်ကစၢ်ယွၤလၢအသိၣ်နၤန့ၣ် တနံၤညါအံၤသိၣ်နၤဝံၤသိနၤန့ၣ်လီၤ. သိၣ်နၤဝံၤသိနၤန့ၣ်လီၤ. တၢ်သိၣ်တၢ်သီဒ်ဆှၢနၤလၢ တၢ်ကရၢကရိချၢန့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် ကစၢ်ယွၤဟံးန့ၢ်ဟီၣ်ခိၣ် ဒီးတ့လီၤပှၤဒီးအုနုာ်တၢ်မူအသါလၢပပူၤအံၤ အိၣ်ဒီးအခီပညီလီၤ. တဘၣ်ဆိကမိၣ်လီၤနသးလၢ meaningless တဂ့ၤ. ယံးရမံယၤ 29 အဆၢဖိ 11 တဲ အဂ့ၢ်ဒ်အံၤ, ယအိၣ်ဒီးတၢ်ကူၣ်လၢသုဂီၢ်, တၢ်ကူၣ်ဘၣ်ဃးဒီးတၢ်ဃူတၢ်ဖိး, တၢ်ကူၣ်ဘၣ်ဃးဒီးတၢ်အၢတမ့ၢ်ဘၣ်, ဒ်သိးအကတၢၢ် ကအိၣ်ဒီးတၢ်မုၢ်လၢ်န့ၣ်လီၤ. ကစၢ်ယွၤဆှၢနၤ, တနံၤညါအံၤ ကစၢ်ယွၤပာ်မူနၤ, တ့နၤအံၤအိၣ်ဒီးအတၢ်တိာ်လၢလၢပှဲၤပှဲၤ လၢအိၣ်ဒီးအခီပညီန့ၣ်လီၤ. တၢ်ဂ့ၢ်ခံထံၣ်တထံၣ်, တနံၤအံၤ အိၣ်ဒီးတနံၤအံၤအခီပညီအိၣ်လီၤ. ပမ့ၢ်ကွၢ်ဒၣ်ဖဲ လံာ် 2 စီၤပၤ အဆၢဒိၣ် 7 အဆၢဖိ 9 ဖဲန့ၣ်, ပ ကထံၣ်ဘၣ်ဒၣ်ပှၤလိၤတဂ့ၤလွံၢ်ဂၤ, ဒီးတဂီၤညါမ့ၢ်ပာ်သးမၤလိတၢ်အိၣ်ဒီးထဲပှၤတဂ့ၤနီတဂၤ, တဂၤန့ၣ်အမဲာ်ချံတဂ့ၤဘၣ်, အက့တလါန့ၣ်အလိၤတဂ့ၤဘၣ်. ဆိတနံၤအံၤအါတက့ၢ်ပှၤအဃိကစၢ်ယွၤတဲဒၣ်, ယကသူဝဲဒၣ်ပှၤဂံၢ်စၢ်ဘါစၢ်သ့ၣ်တဖၣ်အံၤ ဒ်သိးကဒုးမဲာ်ဆှးက့ၤပှၤကူၣ်ဘၣ်ကူၣ်သ့သ့ၣ်တဖၣ်လီၤ. တနံၤအံၤတဘၣ် စိတ်ဓာတ်ကျ, တဘၣ်သးဆံးလီၤပသးလၢယမၤတၢ်တသ့ဘၣ်, ယတမ့ၢ်တၢ်နီတမံၤဘၣ်အဃိတဂ့ၤ. တနံၤအံၤကစၢ်ယွၤသူက့ၤဒၣ် ပှၤသ့ၣ်တဖၣ်အံၤ ဒ်သိးကမၤမဲာ်ဆှးပှၤလၢအဆိကမိၣ်ဒိၣ်လီၤအသးန့ၣ်လီၤ. ပမ့ၢ်ကွၢ်ခံစီၤပၤအဆၢဒိၣ် 7 ဖဲန့ၣ်န့ၣ်, ပှၤလိၤတဂ့ၤလွံၢ်ဂၤလၢဘၣ်တၢ်ညိကွံာ်အီၤလၢတၢ်သိၣ်တၢ်သီကဒီးလီၤ. ဘၣ်အိၣ်လၢသဝီချၢ, ဒီးခီဖျိလၢစူၤရံကဂီၤဃာ်ဝဲဒၣ်ဝ့ၢ် စီၤပၤ အဃိသတးန့ၣ် အံၣ်စရ့လးအစီၤပၤအဃိသတးန့ၣ် ပကထံၣ်ဘၣ်လၢတၢ်သၣ်ဝံၤလီၤဒိမၤအသး တၢ်ကီတၢ်ခဲတုၤဒၣ်လဲာ်လၢပှၤဘၣ်အီၣ်က့ၤအဖိအလံၤသ့ၣ်တဖၣ်အစိၤဆၢကတီၢ်ဒၣ်လဲာ်န့ၣ်, တနံၤညါအံၤကစၢ်ယွၤကလုၢ်ကထါန့ၣ် ဟးထီၣ်ဒၣ်ထဲတၢ်အဂ့ၤလီၤ. တနံၤအံၤဝဲပကလုၢ်ကထါဟးထီၣ်ဒၣ်ထဲတၢ်လၢအတဂ့ၤတဝါန့ၣ်လီၤ. ဘၣ်ဆၣ်တနံၤအံၤကစၢ်ယွၤကလုၢ်ကထါန့ၣ်တဲဝဲဒၣ် ခဲဂီၤကိၣ် ခဲဂီၤကိၣ်, ဒ်အံၤဆၢကတီၢ်န့ၣ် ကိၣ်ကမူၣ် 1 စ့အၤန့ၣ်ကိးဝဲဒၣ်လၢ စ့ 1 ရှ့ကလး, ဘုမုၢ်ယီၤ 2 စ့အၤန့ၣ်ကိးလၢ စ့ 1 ရှ့ကလး, ပကထံၣ်ဘၣ်လၢ ဂျုံမှုန့်ညိတ် 1 စိတ် ငွေ 1 ကျပ်, ပကထံၣ်ဘၣ်ဒၣ်လၢ မုၢ်ယီၤဆန် တစ်ခွဲ ငွေ 1 ကျပ်. ကစၢ်ယွၤကလုၢ်ကထါတဟဲလၢတၢ်အအၢဘၣ်. အဂ့ၢ်ဒ်လဲၣ်, မ့ၢ်ကစၢ်ယွၤကလုၢ်ကထါဒီးအဲၣ်ပဝဲသ့ၣ်တဖၣ်လီၤ. ဖဲန့ၣ်ပကထံၣ်ဘၣ်ဝဲဒၣ် ကစၢ်ယွၤကလုၢ်ကထါဒီးတလၢထီၣ်ပှဲၤထီၣ်တအိၣ်နီတခါဘၣ်. ပမ့ၢ်ကွၢ်ဒၣ်ဖဲ 7 အဆၢဖိ 9 န့ၣ်, ပှၤအလိၤတဂ့ၤလွံၢ်ဂၤန့ၣ် ဒီးစူၤရံကဂီၤဃာ်ဝဲဒၣ်အံၣ်စရ့လးယံာ်လံအဃိန့ၣ်, အဝဲသ့ၣ်တဖၣ် မတၤမၤဟဲဆှၢန့ၢ်အီၤတၢ်အီၣ်တအိၣ်ဘၣ်. အဝဲသ့ၣ်ကမၤအီၣ်ဒၣ်တၢ်ဒီးမၤအီၣ်တသ့ဘၣ်. ဒီးအဝဲသ့ၣ်အိၣ်ဒၣ်မနုၤလဲၣ်, မ့ၢ်က့ၤဝဲဒၣ်ဒီးလၢတၢ်သိၣ်တၢ်သီအဃိကသံ, မ့ၢ်အိၣ်ဝဲဒၣ်ဒ်န့ၣ်ဒီး လၢအဝဲသ့ၣ်တအီၣ်ဘၣ်အဃိကသံ, ဒီးကဲအိၣ်က့ၤ ပမ့ၢ်လဲၤလၢဒုၣ်ဒါ, ဒုၣ်ဒါမ့ၢ်မၤသံပှၤဒီးပကသံ. အဃိတနံၤအံၤပှၤအတၢ်အိၣ်မူနးန့ၢ်ပှၤလွံၢ်ဂၤအံၤဒ်ယဆိကမိၣ်လၢဟီၣ်ခိၣ်ချၢတအိၣ်ဘၣ်. နမ့ၢ်ဆိကမိၣ်လီၤလၢနနးန့ၢ်အံၤဒ်ပတဲတဘၣ်ဘၣ်. အဃိသတးန့ၣ် တနံၤညါအံၤ အဝဲသ့ၣ်တဖၣ် ဒ်အဝဲသ့ၣ်တိာ်ပာ်အသိး လီၢ်ခံဒ်ပတက့ၤဘၣ်. အဃိသရၣ်တဂၤတဲဒၣ်အံၤ သ့ၣ်သဘီကၠၢ် တဲကစၢ်ယွၤန့ၣ် ဘဲးကံယၤတအိၣ်ဘၣ်, အိၣ်ဒၣ်လံာ်ဘၣ်လီၤ. ကစၢ်ယွၤကိးဂၤန့ၣ် အဲၣ်ဒိးဆှၢပူၤဆှၢဖျဲးနၤလၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤန့ၣ်လီၤ. အဃိသတး ခံမိၤၡ့ 14:15 န့ၣ်, စံးဘၣ်ယပှၤဂီၢ်မုၢ်သ့ၣ်တဖၣ် မ်အလဲၤဆူညါတက့ၢ်. တနံၤညါအံၤနလဲၤဆူညါအဃိ ယွၤအလၤကပီၤကအိၣ်ဖျါထီၣ်. တနံၤညါအံၤနလဲၤဆူညါအဃိ ယွၤအလၤကပီၤကအိၣ်ဖျါ. အဂ့ၢ်လၢကစၢ်ယွၤကိး အဝဲဒၣ်အဲၣ်ဒိးဆှၢနၤတၢ်လၢနမၤတသ့ နဲဒၣ်က့တၢ်လၢနမၤသ့သ့ၣ်တဖၣ်အဃိန့ၣ်, နပာ်ထီၣ်ထီနသး, နစံလီၤကီၢ်ခိၣ်အိၣ်အဃိန့ၣ်, နပာ်ထီၣ်ထီနသး, ပှၤလၢအဟဲဘါယွၤအတၢ်မၤဘူၣ်တအိၣ်သ့ၣ်တဖၣ်န့ၣ် အဝဲသ့ၣ်ကယဲၢ်မ့ၢ်တၢ်လၢအထံၣ်မၤခဲလၢာ်လီၤ. အဂ့ၢ်ဒ်လဲၣ် တၢ်မနုၤမးတအိၣ်ဒီးအအိၣ်န့ၣ် တၢ်လၢအအိၣ်န့ၣ်ဟ့ၣ်ဝဲဒၣ်အနီၢ်ကစၢ်ဒီတဃၣ်, ဖးပူၤတၢ်ဂ့ၢ်ဖိအိၣ်ဝဲဒၣ်တခါ လၢမ့ၢ်ဒၣ်ပှၤတဂၤ အဝဲတၢ်မနုၤမးတအိၣ် ဟဲဒီးခွဲးကၠိ, တၢ်လၢအလိၣ်မၤခဲလၢာ်လီၤ. တဲဒၣ်ကသရၣ်ဧၢ, တၢ်လၢယဟ့ၣ်ကစၢ်ယွၤသ့န့ၣ်အိၣ်ဒၣ်ယနီၢ်ကစၢ်လီၤ. တနံၤအံၤကစၢ်ယွၤသ့သဘီကၠၢ်ပှၤဒ်န့ၣ်စ့ၢ်, လၢခံပှၤတဂၤအံၤ ကဲထီၣ်ပှၤလုၢ်ဒိၣ်ပှ့ၤဒိၣ်ဖးဒိၣ်တဂၤ လၢအဆှၢက့ၤသးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် အဂ့ၢ်အိၣ်စ့ၢ်ကီးဝဲဒၣ်န့ၣ်လီၤ. အဃိတနံၤညါအံၤန့ၣ် တၢ်လၢအအိၣ်ဒီးနၤအံၤ နမ့ၢ်ဟ့ၣ်ကစၢ်ယွၤန့ၣ် ကမ့ၢ်ဒၣ်တဆံးတက့ၢ်, ဒ်သိးပှၤထူးပှၤတီၤသ့ၣ်တဖၣ်လဲၤမၤဘူၣ်ကစၢ်ယွၤလီၤ. ဘၣ်ဆၣ်တၢ်မနုၤမးမ့ၢ်တအိၣ်ဒီးနၤ နကဟ့ၣ်နနီၢ်ကစၢ်လၢကစၢ်ယွၤ အန့ၣ်လီၤ. ကစၢ်ယွၤသ့သဘီကၠၢ်ဝဲဒၣ်န့ၣ်လီၤ. အဃိပကထံၣ်ဘၣ်ဖဲန့ၣ် အဝဲသ့ၣ်တဖၣ်တဲဒ်လဲၣ် ဒ်လဲၣ်ဒ်လဲၣ်ဂ့ၤ ပကလဲၤဆူမဲာ်ညါန့ၣ်လီၤ. ကစၢ်ယွၤအကလုၢ်ကထါအိၣ်ဃာ်န့ၣ်, ဒီးအဝဲသ့ၣ်လဲၤတထံၣ်စူၤရံသုးဖိနီတဂၤဘၣ်, ဒီးတၢ်ကတိၤလၢစံးဝဲဒၣ်တဲဒၣ်ဒ်လဲၣ်. 7 အဆၢဖိ 9 န့ၣ် ဒီးစံးဝဲတဂၤဒီးတဂၤ, ပမၤတၢ်တတီဘၣ်. အဂ့ၢ်ဒ်အံၤ, တၢ်လၢမုၢ်မဆါတနံၤအံၤ မ့ၢ်တၢ်သးခုအကစီၣ်အမုၢ်တနံၤ. တၢ်လၢထါစံးထီၣ် 90 အဆၢဖိ 12 သိၣ်လိပှၤမ့ၢ်ဒၣ် ပကသးခုအီၤလီၤ. တၢ်သးခုကစီၣ်အမုၢ်တနံၤ လၢတၢ်မနုၤလဲၣ်, လၢပှၤအါဂၤဘၣ်ကီဘၣ်ခဲ, ထံဖိကီၢ်ဖိဘၣ်ကီဘၣ်ခဲ, ဆိကမိၣ်တၢ်တဘၣ်အခါန့ၣ် တနံၤအံၤကစၢ်ယွၤအကလုၢ်ကိးဂၤ မ့ၢ်တၢ်သးခုအမုၢ်တနံၤ လၢပဝဲသ့ၣ်တဖၣ်ယွၤအလၤကပီၤကအိၣ်ဖျါထီၣ် တနံၤညါအံၤ အခီပညီအိၣ်န့ၣ်လီၤန့ၣ် ပှၤလွံၢ်ဂၤအံၤအဝဲဒၣ်သိၣ်လိက့ၤဝဲဒၣ် အဝဲသ့ၣ်တဖၣ် တၢ်လၢအဲၣ်ဒိးအီၣ်အီၣ်ဝဲဝံၤ တၢ်လၢအဲၣ်ဒိးဟံးဆှံဝဲဝံၤန့ၣ် ဟဲက့ၤဆူဝ့ၢ်ပူၤဒီးကိးသတြီဒ်လဲၣ်. တနံၤညါအံၤမ့ၢ်ဝဲဒၣ်တၢ်သးခုကစီၣ်အတနံၤ အမုၢ်တနံၤလၢတၢ်သးခုခဲလၢာ် ကစၢ်ယွၤစိာ်ကွံာ်နံၤလံ. အဂ့ၢ်ဒ်လဲၣ် ပလဲၤလၢစူၤရံသုးဖိ ပတထံၣ်မတၤမးဘၣ်. အဃိသတးန့ၣ် ဟဲဟံးန့ၢ်တၢ်အီၣ်တၢ်အီသ့ၣ်တဖၣ် လၢသုသဘီၡံး ဟဲဟံးန့ၢ်အဂ့ၢ်ဒ်လဲၣ်, မ့ၢ်တၢ်သးသမူ တၢ်လီဝ့ၢ်ဖိသ့ၣ်တဖၣ် နၢ်ဟူဝဲဒၣ်ပှၤလွံၢ်ဂၤအံၤ, တမ့ၢ်စီၤပၤကလုၢ် တမ့ၢ်ပှၤထူးပှၤတီၤကလုၢ်ဘၣ်, ပှၤလၢအီၣ်စယၤတအိၣ်သ့ၣ်တဖၣ် ကစၢ်ယွၤကတဲာ်ကတီၤန့ၢ်အီၤတၢ်အီၣ်, ဒီးပကထံၣ်ဘၣ်တၢ်တနံၤန့ၣ် ပှၤဆါက့ၤဝဲဒၣ် ဟုသးဒီးဘုမုၢ်ယီၤသ့ၣ်တဖၣ်ဒ်ယွၤကလုၢ်န့ၣ်လီၤ. ကစၢ်ခရံာ်တဲဒၣ်မုၣ်ကီၤလံၢ် ပှၤကညီတမူထဲလၢတၢ်အီၣ်ဘၣ်, တၢ်မၤမူဒၣ်နီၢ်နီၢ်န့ၣ်မ့ၢ်သးလီၤ. တနံၤညါအံၤ သးမ့ၢ်တၢ်အစိကမီၤလၢအဒိၣ်န့ၢ်တၢ်ခဲလၢာ်လၢကဒုးမူနၤ, အဃိတနံၤညါအံၤအခီပညီအိၣ်, အိၣ်မူလၢတၢ်အခီပညီကအိၣ်အဂီၢ်န့ၣ်တက့ၢ်. တဘၣ်ဒုးလဲၤပူၤကွံာ်နံၤသီသ့ၣ်တဖၣ်ဒ်ထံလဲၤပူၤကွံာ်လၢၢ်, ဒီးအိၣ်ဘၣ်လိၤလိၤန့ၣ် ဝံၤကဒီးတနံၤလံ မ်ပသုတစံးဘၣ်တဂ့ၤ. အဂ့ၢ်ဒ်လဲၣ်, တနံၤညါအံၤကိးဂၤ အခီပညီအိၣ်ဝဲဒၣ်န့ၣ်လီၤ. အဃိန့ၣ် ထိၣ်ဒၣ်လဲာ်သ့ၣ်ညါဝဲဒၣ်, ထါစံးထီၣ် 69 ဆၢဖိ 19, 20 န့ၣ်တဲ, ထါစံးထီၣ် 68 ပကထံၣ်ဘၣ်ဒၣ် မ့ၢ်မးကစၢ်ယွၤ ဝံစၢၤပတၢ်ဝံတၢ်ယိးတနံၤဘၣ်တနံၤ, တၢ်အုၣ်က့ၤခီၣ်က့ၤပှၤန့ၣ်မ့ၢ်ကစၢ်ယွၤလီၤ. ထါစံးထီၣ် 68 ဆၢဖိ 20 န့ၣ်, 19, 20 န့ၣ် ပာ်ဖျါဝဲဒၣ် ကစၢ်ယွၤလၢအဝံစၢၤပတၢ်ဝံတၢ်ယိးတနံၤဘၣ်တနံၤ, ဒီးလံာ်စီဆှံပာ်ဖျါ ကယဲၢ်သုတၢ်ဘၣ်ယိၣ်ဘၣ်ဘီ ပာ်ထီၣ်လၢအလိၤ တၢ်တနံၤအံၤကဘၣ်မ့ၢ်တနံၤလၢအခီပညီအိၣ်လၢနဂီၢ်န့ၣ်လီၤ. အဂ့ၢ်ဒ်လဲၣ်, ကစၢ်ယွၤအိၣ်ဒီးအခီပညီလၢအတ့လီၤဝဲဒၣ်မုၢ်တနံၤလၢနကသးခုအဂီၢ်န့ၣ်လီၤ. အဃိပမ့ၢ်ကွၢ်ဒၣ်ဖဲ သးသူၣ်တၢ် 3 ဆၢဖိ 20 ဒီးဆူညါတဲဘျဲၣ်, အဘျုးအဖှိၣ်သီကတဲာ်ကတီၤသးကိးဂီၤဒဲး, နမၤတီနကလုၢ်လီၤတံၢ်လီၤဆဲးန့ၣ်လီၤ. တနံၤညါအံၤ အခီပညီအိၣ်ဝဲဒၣ်လၢကစၢ်ယွၤတ့လီၤဝဲဒၣ်မုၢ်တနံၤအံၤ လၢပကလဲၤတၢ်လၢ တၢ်သူၣ်ဖှံသးညီဒီးတၢ်သ့ၣ်ညါကစၢ်ယွၤဆှၢပှၤန့ၣ်လီၤ. အအံၤမ့ၢ်တၢ်တခါလၢပဘၣ်ဆိကမိၣ်က့ၤအီၤ, အဃိကစၢ်ယွၤတ့လီၤပှၤ တနံၤညါအံၤအခီပညီပခီဖျိအီၤ, ပမ့ၢ်ကွၢ် ခံကရံၣ်သူး 3 ကစၢ်ယွၤဒိလီၤပှၤလၢလံာ်မဲာ်ဖျၢၣ်န့ၣ်လီၤ. တၢ်လၢလံာ်မဲာ်ဖျၢၣ်န့ၣ် ဖျါကဘၣ်ရှဲဝဲဒၣ်န့ၣ်လီၤ. လံာ်မဲာ်ဖျၢၣ် ဖျါကဒုကယီၤ တၢ်ကီတၢ်ခဲကဲထီၣ်ဝဲဒၣ်သ့န့ၣ်လီၤ. ဒ်န့ၣ်အသိးကစၢ်ယွၤဒိလီၤပှၤလၢအံသၣ် လၢပကဘၣ်ဟီန့ၣ်လီၤ. အံသၣ်လၢမဲာ်ညါန့ၣ် အိၣ်အကိၢ်လိာ်လီၤ. ပှၤထူထူထူ ပှၤဟံးန့ၢ်အီၤဟီမံလၢာ်န့ၣ် ပှၤကွံာ်အီၤလၢကျဲဖီခိၣ်ဒီးပှၤယီၢ်သကိးန့ၣ်လီၤ. တနံၤညါအံၤ ပသုတမ့ၢ်အံသၣ်လၢပှၤယီၢ်ပှၤတဂ့ၤ, ပကမ့ၢ်အံသၣ်လၢယီၢ်ပှၤလၢတၢ်ဘၣ်လီၢ်ဘၣ်စးကမၤက့ၤတၢ်ခဲလၢာ်လၢအမ့ၢ်ဒၣ် တၢ်အုၣ်တၢ်ကလာ်သ့ၣ်တဖၣ်န့ၣ်တက့ၢ်. ကစၢ်ယွၤဒိလီၤပှၤလၢမ့ၣ်အူ, သုတမ့ၢ်မ့ၣ်အူလၢနးဖီလာ်တဂ့ၤ, မ့မ့ၢ်ကမ့ၢ်မ့ၣ်အူလၢအိၣ်လၢပှၤအါဂၤထံၣ်လၢယွၤမ့ၢ်တၢ်ဂ့ၤ. အဃိတနံၤညါအံၤ မ့ၢ်မုၢ်နံၤလၢအခီပညီအိၣ်န့ၣ်လီၤ. လဲၤခီဖျိအပှဲၤဒီးအခီပညီန့ၣ်တက့ၢ်. သၢထံၣ်တထံၣ် ဒီးအကတၢၢ်တထံၣ်န့ၣ် မ့ၢ်ဝဲဒၣ် တၢ်သံဝံၤအလီၢ်ခံ အခီပညီအိၣ်န့ၣ်လီၤ. ကစၢ်ယွၤတ့လီၤပှၤလၢအခိၣ် တမ့ၢ်ပဟဲအီၣ် အိၣ်မူ ဝံၤဒီးသံဒီးဝံၤဘၣ်. ဆၣ်ဖိကီၢ်ဖိဒုးဝံၤလီၤ, တၢ်မုၢ်တၢ်ဘိဒုးဝံၤလီၤ, ဘၣ်ဆၣ်ပှၤကညီဒုးတဝံၤဘၣ်နၤဧၢ. အဂ့ၢ်ဒ်လဲၣ်, တနံၤအံၤလံာ်စီဆှံလၢယသ့ဘၣ်သူၣ်ဘၣ်သးတဆၢဒီး ယအဲၣ်ဒိးလၢပှၤဂီၢ်မုၢ်ကိးဂၤဒဲးမၤန့ၢ်ဝဲန့ၣ်, ယၡါယၤအဆၢဒိၣ် 47 ပှၤတနီၤနီၤန့ၣ် ဒ်သိးအတၢ်ဖံးတၢ်မၤကဘၣ်လီၢ်ဘၣ်စးအဂီၢ်န့ၣ်, တလါတလါလဲၤဒွးဝဲဒၣ် ဘ့ဒ့ၣ်ယ့ၣ်တယၤသ့ၣ်တဖၣ်န့ၣ် လၢလံာ်စီဆှံပူၤအိၣ်နီၤ. ယၡါယၤ 47 အဆၢဖိ 12, 13 န့ၣ်, နကွၢ်ဖျါညါရှဲရှဲဆှီဆှီ, လၢပှၤရှဲဆှီဆှီခါအခီပညီ, ရှဲရှဲလဲလဲန့ၣ်လီၤ. တဲဝဲဒၣ်ဒ်လဲၣ်, ဆၢထၢၣ်လၢ ဆၢထၢၣ်လး, အိၣ်ဒီးနတၢ်အူတၢ်သမူ, ဒီးနမၤကဒါပမဲာ်အအၢလၢနမၤလၢနမုၢ်ကနီၤထီၣ်လံၤလံၤန့ၣ်တက့ၢ်. ကန့ၢ်ဘၣ်အဘျုးအဃိ, နကမၤပျံၤတၢ်သ့သ့ဧါလီၤ. လၢနတၢ်အူတၢ်သမူသ့ၣ်တဖၣ်လၢနဒိၣ်ထီၣ်သီဖိသၣ်ခွါမုၢ်ကနီၤခါ နဂုာ်ကျဲးစၢးသန့ၤနသးလၢယ့ၣ်သရၣ်သ့ၣ်တဖၣ်အံၤ, တၢ်လၢယ့ၣ်သရၣ်ဆံးန့ၣ် ပှၤကညီကျိာ်တအိၣ်ဘၣ်. လၢနကလဲၤသံကွၢ်ဝဲဒၣ် ပှၤဟီတၢ်ယိၤတၢ်သ့ၣ်တဖၣ်လၢ ယကဘၣ်တလါညါအံၤ ယကဘၣ်ဒီသဒၢသးဒ်လဲၣ်. အဃိန့ၣ် ပထံၣ်ညါလၢပထံကီၢ်ခိၣ်နၢ်သ့ၣ်တဖၣ် အဝဲသ့ၣ်ဒီသဒၢသးလၢယ့ၣ်သရၣ်သ့ၣ်တဖၣ်, ဒီးအဝဲသ့ၣ်တဖၣ် ဒီသဒၢသးမ့ၢ်ဂ့ၤ, အဝဲသ့ၣ်ဒွးဝဲဒၣ်မုၢ်နံၤမုၢ်သီလီၤ. ဘၣ်ဆၣ် 13 ဒ်လံာ်ကစၢ်ယွၤတဲပျးလီၤ ခးပျးပျး, ပကထံၣ်ဘၣ်ဖဲလဲၣ်တဲဒၣ်, တၢ်ဘှံးနသးလၢနကွၢ်ထီၣ်တၢ်လၢမူခိၣ်, နကွၢ်ဒၣ်မူခိၣ်ဆၣ်ဖိသ့ၣ်တဖၣ်, တၢ်ဘှံးနသးလၢနကွၢ်ထီၣ်ပှၤလၢ နလဲၤသံကွၢ်ဘ့ၣ်ဒ့ၣ်တဖၣ် တလါဘၣ်တလါတၢ်ကမၤအသးဒ်လဲၣ်. ဘၣ်ဆၣ်လံာ်စီဆှံတဲ ပှၤလၢအဒုးသ့ၣ်ညါလါအကတီၢ် အခီပညီတလါဘၣ်တလါတၢ်ကမၤအသးဒ်လဲၣ်န့ၣ်, အုၣ်က့ၤခီၣ်က့ၤနၤတသ့ဘၣ်. ပှၤလၢအဒိးအဘ့ၣ်ဒ့ၣ်ဒၣ်လဲာ် အသံအမုၢ်နံၤသ့ၣ်ညါဝဲတဂၤဂၤ. အဃိတနံၤအံၤပဝဲသ့ၣ်တဖၣ် ပှၤကူၣ်ဘၣ်ကူၣ်သ့တဲဝဲဒၣ် ပှၤကညီန့ၣ်တသ့ၣ်ညါတၢ်သၢခါ, ကသံလၢမုၢ်ပှဲၤနံၤန့ၣ်တသ့ၣ်ညါဘၣ်, မ့ၢ်ဒၣ် တၢ်နကသံမးနတသ့ၣ်ညါ, နမ့ၢ်သ့ၣ်ညါလၢတမ့ၢ်နအိၣ်ကတုၤလီၤဘၣ်. ခံခါတခါန့ၣ်ဒၣ်မနုၤလဲၣ်, တသ့ၣ်ညါလၢအဝဲဒၣ် အအိၣ်မုၢ်နံၤမုၢ်သီကအိၣ်ထဲလဲၣ်န့ၣ် မတၤမးသ့ၣ်ညါဆိတသ့ဘၣ်. သၢခါတခါဒ်မ့ၢ်သံဝံၤကလဲၤဖဲလဲၣ်တသ့ၣ်ညါဘၣ်. ပမ့ၢ်ကွၢ်အအံၤတခါဒ် တလီၤပလိာ်ဒီးပဝဲပှၤစူၢ်က့ၤနာ်က့ၤဘၣ်. လံာ်မးသဲ လူၤကၣ် 23 အဆၢဖိ 43, 44 န့ၣ် ဖဲတၢ်ဘျၣ်တဂၤဝဲဒၣ် တဲဝဲဒၣ်ကစၢ်ဧၢ, နမ့ၢ်ဟဲက့ၤလၢနဘီနမုၢ်ပူၤန့ၣ် သ့ၣ်နီၣ်ထီၣ်က့ၤယၤ. ကစၢ်ခရံာ်တဲ ခဲမုၢ်ဆါအံၤ နကအိၣ်ဒီးယၤလၢပၤရဒံစူၣ်န့ၣ်လီၤ. အဃိတုၤပတဲပၤရဒံစူၣ်န့ၣ် ဘၣ်သ့ၣ်ညါမူခိၣ်န့ၣ်အိၣ်ဝဲဒၣ်သၢပတီၢ်, တၢတပတီၢ်န့ၣ်မ့ၢ်ဝဲဒၣ် sky လၢပကွၢ်ထီၣ်အီၤခဲအံၤ အန့ၣ်မူခိၣ်တၢတခါ, ခံခါတခါန့ၣ်မ့ၢ်ဒၣ်စကဝးလၢမ့ၢ်စ့စဝးလး လၢနဘၣ်ကွၢ်အီၤ လၢမ့ၢ်ဝဲဒၣ်မၤဘျုးသ့ၣ်တဖၣ်မးနထံၣ်အီၤ အန့ၣ်ခံပတီၢ်တပတီၢ်, သၢတီၢ်ပတပတီၢ်န့ၣ် ပကထံၣ်ဘၣ် 2 ကရံၣ်သူး ဆၢဒိၣ် 12 ဆၢဖိ 3 စီၤပီလူးဒုးသ့ၣ်နီၣ်ထီၣ်က့ၤပှၤ သးလဲၤတုၤလၢတၢ်လီၢ်တတီၤ ပှၤကတိၤတၢ်မနုၤလဲၣ် သးနၢ်တပၢၢ်ဘၣ်. ဘၣ်ဆၣ်တၢ်လီၢ်တတီၤန့ၣ် ပှၤကိးဝဲဒၣ်လၢတၢ်မနုၤလဲၣ်, ပၤရဒံစူၣ် လၢကစၢ်ခရံာ်အိၣ်အလီၢ်န့ၣ်လီၤ. အဃိတနံၤအံၤ ကစၢ်ခရံာ်တဒုးအိၣ်နၤလၢမူခိၣ်တၢဒီးမူခိၣ်ခံဘၣ်, ဒုးအိၣ်ဝဲဒၣ်နၤလၢအဝဲအိၣ်တၢ်အလီၢ်န့ၣ်လီၤ. ယိၤဟၣ်အဆၢဒိၣ် 14 တဲ ယက့ၤကတဲာ်ကတီၤပာ်န့ၢ်သုလီၤ, တမ့ၢ်ယက့ၤကတဲာ်ကတီၤလၢယလီၢ်ဘၣ်. အဃိတနံၤအံၤ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် လီၤတံၢ်လီၤဆဲးလီၤ. မုၢ်တနံၤလၢပဝဲသ့ၣ်တဖၣ် ပသံဝံၤတမ့ၢ်ဝံၤဘၣ်, အိၣ်ဒီးအခီပညီလီၤတံၢ်လီၤဆဲးလၢကစၢ်ခရံာ်ဟဲဒီးတူၢ်သံသး လၢပဝဲသ့ၣ်တဖၣ်ပဂီၢ် လၢအဝဲဒၣ်ခဲကိာ်တဃာ် ပကအိၣ်ဘၣ်စ့ၢ်ကီးဒီးအီၤလီၤထူလီၤယိာ်န့ၣ်လီၤ. လံာ်တၢ်လီၣ်ဖျါ အဆၢဒိၣ် 21 အဆၢဖိ 4 န့ၣ်တဲလဲၣ်, ယွၤကထွါကွံာ်န့ၢ်ပမဲာ်ထံမဲာ်နိ တၢ်လီၢ်တတီၤန့ၣ်ကိးဂၤမ့ၢ်ဝဲဒၣ် တၢ်လီၢ်လၢတၢ်မဲာ်ထံမဲာ်နိတအိၣ်အလီၢ် ဒ်သိးခဲအံၤ ပအိၣ်လၢဟီၣ်ခိၣ်မဲာ်ဖံးခိၣ်ဘၣ်. ကးဒံးဘၣ်, မ့မ့ၢ်အဆၢဖိ 8 ဒ်ပှၤလၢအတဒိကနၣ်တၢ်သ့ၣ်တဖၣ်ဒီး တၢ်လီၢ်တခါန့ၣ်တတုၤဝဲဘၣ်. အဂ့ၢ်ဒ်လဲၣ်, ပှၤလၢအဘါတၢ်ဟိၣ်တၢ်ယီၤ, ပှၤလၢအဟိၣ်တၢ်ယီၤတၢ်မ့ၢ်ဘါတၢ်ဂီၤတၢ်ဖီၣ်မ့ၢ်ဂ့ၤ, ပကထံၣ်ဘၣ်ဒၣ် လီၣ်ဖျါအဆၢဒိၣ် 21 အဆၢဖိ 8 ဖဲန့ၣ်ဖျါဒၣ် ပှၤလၢတန့ၢ်သါဘၣ်မူခိၣ်သ့ၣ်တဖၣ်အဂ့ၢ်လီၤတံၢ်လီၤဆဲးန့ၣ်လီၤ. ပမ့ၢ်ကွၢ်လၢလံာ်စီဆှံပူၤအိၣ်ဖျါဝဲဒၣ်လီၤတံၢ်လီၤ မတၤသ့ၣ်တဖၣ်လဲၣ်န့ၣ် ပမ့ၢ်ကွၢ်စ့ၢ်ကီး ပကသ့ၣ်ညါဘၣ်ဝဲဒၣ် ဖဲအဆၢဖိ 8 န့ၣ်တဲလဲၣ်, ပှၤလၢအပျံၤတၢ်, ဒီးပှၤလၢအတနာ်ဘၣ်ယွၤ, ပှၤလၢအမၤအၢမၤသီတၢ်, ပှၤလၢအမၤသံပှၤကညီ, ပှၤလၢအမၤကမၣ်မုၣ်ကမၣ်ခွါ, ပှၤဟိၣ်တၢ်ယီတၢ်, ပှၤဘါတၢ်ဂီၤကယဲၢ်, ပှၤလၢအကတိၤတၢ်ကဘျံးကဘျၣ်တဖၣ်န့ၣ် ကန့ၢ်ဘၣ်အဂီၢ်လၢနိၣ်မ့ၣ်အူဒီးကအိၣ်လၢကးအပူၤလီၤ. အဝဲန့ၣ်မ့ၢ်တၢ်သံပှဲၤထီၣ် 21 စုလီၤ. ပှၤသ့ၣ်တဖၣ်အံၤဒ်တပာ်လၢကစၢ်ယွၤအစရီပူၤလၢကန့ၢ်သါ, တၢ်န့ၢ်သါလၢမူကမဲာ်ထံမဲာ်နိတအိၣ်လီၤဒ်တမ့ၢ်ဘၣ်. အဃိသတးယသ့ဘၣ်သူၣ်ဘၣ်သး လံာ်စီဆှံ တၢ်လၢလံာ်တၢ်လီၣ်ဖျါန့ၣ် ပှၤလၢအကွဲးဝဲတဂၤန့ၣ် အဝဲဒၣ်အိၣ်ဒီးတၢ်တိာ်လၢလၢပှဲၤပှဲၤဒီး အဝဲဒၣ်လၢခံကတၢၢ်န့ၣ် ကွဲးဝဲဒၣ်ဒီးမုၢ်လၢ်ဝဲဒၣ်ကစၢ်ယွၤန့ၣ် ပမ့ၢ်ကွၢ်ဖဲလီၣ်ဖျါအဆၢဒိၣ် 22 အဆၢဖိ 20 တုၤလၢ 21, ပှၤလၢအအုၣ်အသးတၢ်အံၤတဖၣ်စံးဝဲဒၣ် အခီပညီခရံာ်လၢအလီၣ်ဖျါထီၣ်သးလၢစီၤယိၤဟၣ်မဲာ်ညါန့ၣ် အုၣ်သးလီၤတံၢ်လီၤဆဲးလၢလံာ်တၢ်လီၣ်ဖျါအဂ့ၢ်အဃိ အဝဲကွဲးကွဲးကွဲးတဲ အမၤဝဲဒၣ် အၤမ့ၣ်. ယွၤအုၣ်အသး အဝဲကွဲးဝဲလံာ်အံၤဒီးမၤဝဲဒၣ်အၤမ့ၣ်, ဒီးတဲဒၣ်လၢ ဟဲကစၢ်ယ့ၣ်ၡူးခရံာ်ဧၢ, အဝဲဒၣ်မုၢ်လၢ်ဝဲဒၣ် လၢကထံၣ်ဘၣ်ဝဲဒၣ် တၢ်လၢကစၢ်ယွၤတဲသ့ၣ်တဖၣ်အံၤန့ၣ်လီၤ. နလူၤဃုတိာ်တၢ်ဘှံးနသးဒိၣ်မး တနံၤညါအံၤ လက်တွေ့ လီၤ. နကစၢ်နစ့လီၤ, နကမၤန့ၢ်အဂီၢ် နဘၣ်လဲၤတန်းစီလၢ ဘဏ်, ဘၣ်လဲၤဟံးတိာ်က့ၤအစီကံ, အန့ၣ်မးန့ၢ်ဧါ, တန့ၢ်တဘျီဃီဘၣ်, ဆ့က့ၤနၤလၢလီၢ်ခံတနွံ, ဆ့က့ၤနၤလၢလီၢ်ခံတသီ, အန့ၣ်နကစၢ်နစ့လီၤ. အဃိတနံၤညါအံၤဟီၣ်ခိၣ်တၢ်ထူးတၢ်တီၤ နလူၤပိာ်ခံတၢ်ဘှံးနသးမး, တနံၤညါအံၤဘၣ်ကွၢ်လိက့ၤန့ၢ်ကၠးအဖီသ့ၣ်တဖၣ်, အဝဲသ့ၣ်တဖၣ်မုၢ်ဟဲထီၣ်ဒီးကွၢ်ထီၣ်တၢ်ဆူမုၢ်အိၣ်, ဒ်န့ၣ်အသိးပဝဲသ့ၣ်တဖၣ် လၢမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်စ့ၢ်ကီး မုၢ်ဟဲထီၣ်ဝဲဒၣ်လၢ ပဝဲသ့ၣ်တဖၣ်ပဂီၢ်လံ. တနံၤညါအံၤ မ်မုၢ်တနံၤလၢကစၢ်ယွၤတ့လီၤလၢအိၣ်ဒီးအခီပညီ, ကစၢ်ယွၤလၢအိၣ်ဒီးအခီပညီလၢတၢ်ကိးမံၤဒဲးလၢမၤဝဲန့ၣ် တနံၤညါအံၤပကသ့ၣ်ညါဒီးလဲၤတၢ်ဒီးန့ၣ်လီၤ. တလါဒီးတလါ တလိၣ်နယံာ်တရၢ်ဆံးလၢၤဘၣ်. ကစၢ်ယွၤလုၢ်ထီၣ်အသးလၢနဂီၢ်လၢကမၤန့ၢ်နၤတၢ်ခဲလၢာ်လံန့ၣ်လီၤ. အဃိန့ၣ် ပမ့ၢ်ကွၢ်ဝဲဒၣ်လံာ်စီဆှံ လံာ်သးသယုၢ်တၢ် လၢဒုးသ့ၣ်နီၣ်ထီၣ်က့ၤပှၤဒ်မ့ၢ်ဒၣ်တၢ်မနုၤလဲၣ်, အဘျုးအဖှိၣ်သီကတဲာ်ကတီၤသးကိးဂီၤဒဲး, နမၤတီနကလုၢ်လီၤတံၢ်လီၤဆဲးလီၤ. ကစၢ်ယွၤတ့လီၤတၢ်ခဲလၢာ်အခီပညီအိၣ်လီၤ. ယွၤတ့လီၤနၤ, ယွၤတ့လီၤယၤအခီပညီအိၣ်, မုၢ်တနံၤအံၤ အခီပညီအိၣ်, တၢ်သံအဝးဘၣ်ခီအခီပညီအိၣ်, အဂ့ၢ်ဒ်လဲၣ်တၢ်ခဲလၢာ်န့ၣ် မ့ၢ်လၢခရံာ်ဒုးလၢထီၣ်ပှဲၤထီၣ်အီၤ လၢပဝဲသ့ၣ်တဖၣ်အပဂီၢ်န့ၣ်လီၤ. အဃိန့ၣ် မ်ပလဲၤတၢ် ဒီးဒုးမူထီၣ် မုၢ်တနံၤလၢကစၢ်ယွၤပာ်မူပှၤလၢပှဲၤဒီးအခီပညီအံၤ, ဒီးပကမ့ၢ်ပှၤသ့ၣ်တဖၣ်လၢစံးထီၣ်ပတြၢၤသကိးကစၢ်ယွၤ လၢအဒုးအိၣ်တၢ်အခီပညီခဲလၢာ်ခီဖျိပဝဲသ့ၣ်တဖၣ်န့ၣ်တက့ၢ်. မ်ယွၤဆိၣ်ဂ့ၤက့ၤယွၤအကလုၢ်ကထါ ဒီးမူဝဲဒၣ်လၢပဝဲသ့ၣ်တဖၣ်ပပူၤ, ဒီးတနံၤညါအံၤအခီပညီအိၣ်န့ၣ် ပကဒုးလၢထီၣ်ပှဲၤထီၣ်ခီဖျိလၢတၢ်လဲၤတၢ်ဒီးကစၢ်ယွၤန့ၣ်တက့ၢ်. တၢ်ဘျုးဒိၣ်မးလီၤ.